သံ, ဟါလၢဂ့ၤလၢ ယပတံၤကၠိလိပၢ်နီၤ, အဝဲအံၤန့ၣ် ပိာ်လ့န့ၣ် နသ့ၣ်ညါဒံးဧါတံၤ, ပိာ်လ့န့ၣ် နသ့ၣ်ညါဒံးဧါ, နသ့ၣ်ညါဒံးဧါ. အဝဲအံၤန့ၣ် ပသရၣ်ပိာ်လ့, နီၢ်အဲၣ် ဟံၣ်ဖိဃီဖိ, သူၣ်အိၣ်သးအိၣ်မၤစၢၤဝဲဒၣ်နၤလၢတၢ်မၤဘူၣ်န့ၣ်တမၢမးနီၤတံၤနီၤ. နကွၢ်အံၤတံၤတံၤ, ဝဲပတံၤကၠိလိပၢ် ဝဲလၢညါခါန့ၣ် ပလဲၤအီၣ်ဘၣ်, အဝဲန့ၣ်လၢညါခါန့ၣ် သူၣ်အီၣ်တၢ်ဒီး သူၣ်အီၣ်တၢ်သူၣ်ထီၣ်သးမုာ်မး လၢညါန့ၣ် ပလဲၤအီၣ်ဘၣ်ဝဲဒၣ် န့ၢ်သၣ်, တကွံသၣ်, တခိးသၣ်, ဘျီဒုလၢ ပနွဲၣ်သၣ် ဝဲလၢလၢပှဲၤပှဲၤလီၤ ဝဲန့ၣ်. အဃိန့ၣ်န့ၣ် တဟါညါအံၤန့ၣ် လၢကစၢ်ယွၤအဘျုးအဖှိၣ် ပသရၣ်ပိာ်လ့ ဆှၢဃီၤဝဲဒၣ်တၢ်မၤဘူၣ်မၤတီၢ်လၢနအိၣ်တမၢနီၤတံၤနီၤ. ဝဲသ့ၣ်ညါယၤဒံးဧါတံၤ, တသ့ၣ်ညါဘၣ်, တသ့ၣ်ညါလၢၤဘၣ်, လၢညါပလဲၤအီၣ်န့ၢ်သၣ်မုာ်မးလီၤ. အံၤတံၤတံၤ တၢ်မၤဘူၣ်တမၢနီၤတံၤနီၤ. အံၤ လၢကဲကဲတံၤတံၤ, တကျၢၤလၢၤဘၣ်နီၤ. ဝဲအံၤပာ်န့ၢ်အီၤလံ, မုၢ်ဂၤအိၣ်လၢန့ၣ်, န့ၣ် ဝဲပထံကၠိလိပၢ်နီၤ သးကညီၤဒိၣ်မး, ကဲတၢ်ဘျုးဒိၣ်မးလီၤ. ပစံးဘျုးက့ၤပှၤလၢမၤစၢၤဒၣ်ယွၤတၢ်ဆိၣ်ဂ့ၤဘၣ်အါကလီၤဘၣ်လၢဝဲသ့ၣ်လီၤကိးဂၤ, မ့ၢ်ဝဲဒၣ်ပတၢ်တိာ်စံးဘျုးစီဆှံဝဲက့ၤအီၤန့ၣ်လီၤ.